Hello, hello, hello. ယၤ ဖုဖုစီၤအံၤဟဲကဒီးလံနီၤ. ဖုစီၤအံၤကတဲဒၣ်တဂီၤညါအံၤဒီး ဘၣ်ထွဲဒီး တၢ်ဃူတၢ်ဖိး, တၢ်ဟ့ၣ်ဂံၢ်ဘါတၢ်ဃူတၢ်ဖိး ဒ်သိး တၢ်တုၤဒိၣ်ဒီး တၢ်အ့ၣ်လိာ်ဆိးက့လိာ်တဂ့ၤန့ၣ်, ဒီးတုၤဒိၣ်ဒီးတၢ်မၤဒုၣ်ဒါ တၢ်မၤဒီး ကစၢ်တဂၤတၢ်မၤတဂ့ၤနီၤ. တချုးပတဲဒံးဘၣ်ဒီး ယဆၢဂ့ၤဆၢဝါဘၣ် ယပှၤကလုာ် ပုၢ်ဝဲၢ် ဖိဒိၣ်ကၢ်လံၤ, ယပှၤကလုာ် မုၣ်ခွါသးစၢ်, ယပှၤကလုာ်သူၣ်က့သးပှၢ်, ယပှၤကလုာ်ဖိဒံဖိသၣ် ခဲလၢာ်လၢအိၣ်ဆီလီၤသးဟီၣ်ခိၣ်ဖျၢၣ်ဒီတဘ့ၣ် လၢကီၢ်ပူၤကီၢ်ချၢ သုးမုၢ်သံၣ်ဘိဒီးသုးခိၣ်သုးနၢ်ဒီး ပၢပြးပှၤလၢအဘၣ်မူဘၣ်ဒါ လၢဆၢဒီးတၢ်မ့ၢ်တၢ်တီသ့ၣ်တဖၣ် မ်ကဆၢထၢၣ်ဃူဃူ, မ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအလိၤ ထီဘိတဘိယူၢ်ဃီန့ၣ်တက့ၢ်. ဒီးခဲအံၤယကတဲလီၤတၢ်ဘၣ်ဃးလၢတၢ်ဃူတၢ်ဖိးတၢ်ဟ့ၣ်ဂံၢ်ဘါ, ခဲအံၤယဃ့ ယလိၣ်ဘၣ်တၢ်ဃူတၢ်ဖိးဘၣ်မနုၤအဃိလဲၣ်, တၢ်ဃူတၢ်ဖိးပှၤကညီဖိသ့ၣ်ဧၢ န့ၣ် ပသ့ၣ်ညါလၢတၢ်ဃူတၢ်ဖိးတအိၣ်မး ဖုၣ်ထီ, တနီၤထီတနီၤဖုၣ်, ဒီးတနီၤတအိၣ်ဘၣ်. ဒ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ် ပကဘၣ်အိၣ်မူအိၣ်ဂဲၤ, ပမ့ၢ်ဒၣ်ပှၤကညီတကလုာ်လီၤ. ပမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်န့ၣ် ပထံၣ်ဘၣ်လၢဝါဃံသ့ၣ်တဖၣ်န့ၣ် ခဲခဲအံၤန့ၣ် အဝဲ ခွဲး အဝဲန့ၣ်နုာ်လီၤလၢပသိးပကျါ လၢသုးမုၢ်သံၣ်ဘိအကျါမ့ၢ်ဂ့ၤ, လၢပသုးခိၣ်သုးနၢ်အကျါမ့ၢ်ဂ့ၤ, လၢအဝဲန့ၣ် ထံဖိကီၢ်ဖိအကျါမ့ၢ်ဂ့ၤ, အဝဲနုာ်လီၤဝဲန့ၣ်လီၤ. ဒ်န့ၣ်အဃိန့ၣ် ပဝဲဒၣ် ယဃ့ကညးလၢ ပဝဲဒၣ်ကယဲၢ်မုၢ်ပှၤကညီ အိၣ်လၢကီၢ်ကိးဘ့ၣ်ဒဲးအပူၤ ကအိၣ်ဒီးတၢ်ဃူတၢ်ဖိးဒီးကဆၢထၢၣ်ဃူဃူ, ဒ်သိးပကတိၤတၢ်တထံၣ်ဒီး မ့မ့ၢ်အမိၢ်ဒီးအမိၢ်လီၤ. ပကတိၤတၢ်တထံၣ်ဒီး မ့မ့ၢ်အဖးဒီးအဖးလီၤ. ပတဘၣ်ကတိၤအီၤဒ်သိး ပှၤ လ့ၣ်အီၣ်လီတၢ်ဘၣ်. ပတဘၣ်ကတိၤအီၤဒ်သိး ပှၤမၤတၢ်လၢအကစၢ်ဂီၤဒၣ်ဝဲဘၣ်. ပကဘၣ်ကတိၤအီၤဒ်သိး ပှၤလၢ အဟုၣ်အဘျၣ်တၢ်ဒီး မၤအၢမၤသီတၢ်ဘၣ်. ဒ်န့ၣ်အဃိန့ၣ် ပကဘၣ်ကတိၤလၢတၢ်မ့ၢ်တၢ်တီ တၢ်ဃူတၢ်ဖိး, ပဝဲဒၣ်ကိးနီၢ်ဂၤဒဲး ပမ့ၢ်အိၣ်ဒီးတၢ်မ့ၢ်တၢ်တီတၢ်ဃူတၢ်ဖိးန့ၣ် ပထံပကီၢ်တန့ၢ်ဘၣ်န့ၣ် ပတဲပတတဲဘၣ်, ပထံပကီၢ်ဘၣ်န့ၢ်ဝဲသပှၢ်ကတၢၢ်လီၤနီၤ. ဒ်န့ၣ်အဃိဒီးတကးဒံးဘၣ် ပဝဲဒၣ်ပှၤကညီဖိခဲအံၤ ပထံၣ်ဘၣ်လၢတနီၤဒီး တအိၣ်ဒီးတၢ်ဃူတၢ်ဖိးဘၣ်, တနီၤမၤတၢ်လၢ ဒုၣ်ဒါတၢ်မၤ, တနီၤမၤတၢ်လၢကစၢ်အဂီၢ်, ဒ်န့ၣ်အဃိန့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်ဃူတၢ်ဖိးဘၣ်. ဒီးပမုၢ်လၢ်လၢပပှၤကလုာ်ခဲလၢာ် ကအိၣ်ဒီးတၢ်ဃူတၢ်ဖိး ကဖီၣ်လီၤစု ကဆၢထၢၣ်ဃူဃူ, တၢ်လၢကတိၤဝဲသ့ၣ်တဖၣ် ကဘၣ်တိၤဝဲတမံၤဃီ, ဒ်ထံဒိၣ်ကီၢ်လဲၢ် ထံဂုၤကီၢ်ဂၤသ့ၣ်တဖၣ်ကနာ်န့ၢ်အီၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်အကါဒိၣ်ကတၢၢ်လီၤ. ဒီးတကးန့ၣ်ဒံးဘၣ် ပထံၣ်ဘၣ်လၢဒုၣ်ဒါတၢ်ဖံးတၢ်မၤခဲအံၤန့ၣ် အဝဲ ပကွၢ်ကဒါန့ၣ် အဝဲအိၣ်ဒီးတၢ်စုဆူၣ်ခီၣ်တကးအါ, ဘၣ်ဆၣ်ပပှၤလၢအခီဆၢဒုၣ်ဒါသ့ၣ်တဖၣ် တၢ်စုဆူၣ်ခီၣ် တၢ်လၢကဘၣ်မၤဆၢဝဲန့ၣ် ဒီးမ့ၢ်တၢ်လၢအဂံၢ်စၢ်ဘါစၢ်တစဲးဖိ, ဒ်န့ၣ်အဃိဒီး ပမုၢ်လၢ်လၢပဝဲဒၣ်ဟီၣ်ခိၣ်ချၢ လၢပပှၤကလုာ်ဆီလီၤသးသ့ၣ်တဖၣ်န့ၣ် ဆၢထၢၣ်ဃူဃူဒီးမ်သုကဆီၣ်ဆၢ, သုကဆီၣ်စၢၤ, သုကဆီၣ်ထွဲ လၢတၢ်ကျိၣ်စ့မ့ၢ်ဂ့ၤ, သုကဆီၣ်ထွဲလၢတၢ်ထုကဖၣ်, တၢ်ထုကဖၣ်န့ၣ်အရ့ဒိၣ်ဒိၣ်မး, ဘၣ်မနုၤဃိလဲၣ်, ကစၢ်ယွၤမၢမၤတၢ်န့ၣ် တၢ်ထုကဖၣ်န့ၣ် နဃ့ဒီးဆူကစၢ်ယွၤ, ကစၢ်ယွၤမၢမၤတၢ်န့ၣ် တၢ်လၢတၢ်အၢတၢ်သီလၢကဟဲဘၣ်ပှၤန့ၣ် ဟဲဘၣ်တန့ၢ်ဘၣ်. အဝဲ ပကပာ်ထီၣ်တၢ်ထုကဖၣ်ဃူဃူလၢ ပပှၤကလုာ် KTLA အဝဲကီၢ်သူလ့ၤသုးမုၢ်ဒိၣ် အတၢ်ကွၢ်ဆၢၣ်မဲာ်ဒီးဒုၣ်ဒါသ့ၣ်တဖၣ်နီၤ. ဒီးတကးန့ၣ်ဘၣ် KNLA စ့ၢ်ကီး ဒီး အဝဲ DKBA စ့ၢ်ကီး ဒီး BGF တနီၤ ဒီးဒ်သိး အဝဲန့ၣ် PDF စ့ၢ်ကီး ပဃ့ဘါထုကဖၣ်လၢအဂီၢ် KTLA ပဃ့ဘါထုကဖၣ်ပခိၣ်ပနၢ် အဒိၣ်ကတၢၢ် ပသုးခိၣ်ကျၢၢ်နၢၤဒါ ပသုးခိၣ်ကျၢၢ်ဘၣ်ဝး ဒီးပသုးခိၣ်ကျၢၢ် အဝဲန့ၣ် စီၤဘြီ ပသုးခိၣ် အၢ ကိးဂၤဒဲးလီၤ ပသုးခိၣ်ကျၢၢ် ဖုမူဒီး ပဃ့ဘါထုကဖၣ်သကိးလၢအဂီၢ် လၢအိၣ်တၢ်ဆၢထၢၣ်ဆ့ၣ်နီၤက့ၤ ပသုးခိၣ် အဝဲန့ၣ် အဲၣ်ကီၢ်သူလ့ၤစ့ၢ်ကီးအိၣ်ဖဲန့ၣ်လီၤ. ဒ်န့ၣ်အဃိန့ၣ် ပကဃ့ဘါထုကဖၣ် ကပှဲၤဒီးတၢ်ဂံၢ်တၢ်ဘါ ဒီးကစၢ်ယွၤကခီတြီဆၢန့ၢ်အီၤ တၢ်ဆူးတၢ်ဆါ ဒီး တၢ်အၢတၢ်သီသ့ၣ်တဖၣ် မုၣ်ကီၤလံၢ်တၢ်ရဲၣ်တၢ်ကျဲၤသ့ၣ်တဖၣ် ကစၢ်ယွၤခီတြီဆၢန့ၢ်ခဲလၢာ်န့ၣ် ပလိၣ်ဘၣ်တၢ်ထုကဖၣ်န့ၣ်လီၤ. ပတီၢ်ထီၣ်လၢ အဝဲထံကီၢ်ကိးဘ့ၣ်ဒဲးအမဲာ်ညါ ထံကီၢ်ကိးဘ့ၣ်ဒဲးကဆၢထၢၣ်ဃူဃူဒီး ကဆီၣ်ထွဲ ဒီးမၤစၢၤဘၣ်အီၤ လၢတၢ်ထုကဖၣ် ဒီးလၢတၢ်ဟ့ၣ်တၢ်ဆီၣ်ထွဲမ့ၢ်ဂ့ၤ မ့ၢ်တၢ်လၢအရ့ဒိၣ်လီၤနီၤ. ဒီးအဂၤတမံၤဟီန့ၣ် ပထံၣ်ဘၣ်လၢအဝဲန့ၣ် ခဲခဲအံၤဒ်အဝဲန့ၣ် ပထံၣ်ဘၣ်လၢတၢ်အိၣ်သးန့ၣ် အိၣ်ဆီလီၤသးအိၣ်အါဒိၣ်မး, ဒီးအရ့ဒိၣ်ကတၢၢ်န့ၣ်မ့ၢ်ဒၣ် ပပှၤကလုာ်အတၢ်ဆၢထၢၣ်လီၤ. ကီၢ်ပူၤကီၢ်ချၢ တၢ်ဖံးသကိးမၤသကိး, ကီၢ်ပူၤကီၢ်ချၢအတၢ်ဆၢထၢၣ်ဆ့ၣ်နီၤ, ကီၢ်ပူၤကီၢ်ချၢ ထံဖိကီၢ်ဖိ တၢ်ဖံးသကိးမၤသကိးသ့ၣ်တဖၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤနီၤ. အအံၤတနီၤနီၤန့ၣ် ပထံၣ်ဘၣ်လၢထံဖိကီၢ်ဖိစ့ၢ်ကီးန့ၣ် တၢ်ဆဲးကျိးတန့ၢ်ဘၣ်, ဒီးပထံၣ်ဘၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တၢ်ဆဲးကျိးတန့ၢ်စ့ၢ်ကီးဘၣ်. ဒ်န့ၣ်အဃိန့ၣ် ပမုၢ်လၢ်လၢ ပှၤလၢအဘၣ်မူဘၣ်ဒါလၢ ဆၢထၢၣ်လၢတၢ်မ့ၢ်တၢ်တီ ပှၤလၢအဘၣ်မူဘၣ်ဒါသုးခိၣ်သုးနၢ်လၢအဆၢထၢၣ်လၢတၢ်မ့ၢ်တၢ်တီ, ဒီးထံဖိကီၢ်ဖိလၢအဆၢထၢၣ် အဘၣ်မူဘၣ်ဒါလၢ အဆၢထၢၣ်တၢ်မ့ၢ်တၢ်တီလၢအထံကီၢ်ဒီးပှၤကလုာ်အဂီၢ်, ပှၤသ့ၣ်တဖၣ်အံၤ ကဘၣ်အိၣ်ဒီးတၢ်ဆဲးကျိးလိာ်သးလၢတၢ်ဒိၣ်ထီၣ်ထီထီၣ်လၢ ပကီၢ်သူလ့ၤ သုးမုၢ်ဒိၣ်မ့ၢ်ဂ့ၤလၢ ခါဆူညါဆူတၢ်ပၢတၢ်ပြးအပူၤန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤနီၤ. ပမ့ၢ်အိၣ်ဒီးတၢ်ဃူတၢ်ဖိးတၢ်ဆဲးကျိးလိာ်သးမ့ၢ်အိၣ်ကသၢဖျၢၣ်န့ၣ် အဝဲန့ၣ် ဖဲပလိၣ်ဘၣ်တၢ်န့ၣ် ပ ပာ်ဖျါထီၣ်န့ၣ် အဝဲန့ၣ်န့ၣ် မ့ၢ်တၢ်ဃူတၢ်ဖိးအစိကမီၤလၢပကဒိးန့ၢ်ဘၣ်ဂ့ၤ, ပတၢ်ဃူတၢ်ဖိးလၢခါဆူညါလၢတၢ်ပကဒိးန့ၢ်ဘၣ်ဂ့ၤ, အမံၤလၤသးကပီၤန့ၣ် မ့ၢ်တၢ်လၢ ပလိၣ်ဘၣ်ပတၢ်ပာ်ဖျါထီၣ်လၢခါဆူညါအဂီၢ်န့ၣ်လီၤ. ဒီးအဂၤတမံၤဟီန့ၣ် ပထံၣ်ဘၣ်လၢသုးမီၤစိရိၤခဲအံၤန့ၣ် အတၢ်ရဲၣ်တၢ်ကျဲၤန့ၣ် ဒ်သိးကမၤ ဟါမၢ်ကွံာ်ပပှၤကလုာ်ပှၤကညီသ့ၣ်တဖၣ်အဃိန့ၣ် အဝဲန့ၣ်ရဲၣ်ကျဲၤကျဲၤန့ၣ် အဘူးအါဒိၣ်မး, နုာ်လီၤဝဲဒၣ်လၢခိၣ်နၢ်အိၣ်တကပၤ, ဒီးဝံၤလီၤနုာ်လီၤဝဲဒၣ်ဆူထံဖိကီၢ်ဖိတကပၤ, ဝံၤဘျီန့ၣ်နုာ်လီၤဝဲဒၣ်ဆူ ကသံၣ်မူၤဘှီးတကပၤ, ဝံၤဘျီန့ၣ်နုာ်လီၤဝဲဒၣ်ဆူ အဝဲန့ၣ် တၢ်လၢ ပပှၤကလုာ်တသ့ၣ်ညါနၢ်ပၢၢ်ဝဲဒၣ်န့ၣ် အိၣ်အါမံၤလီၤ. ဒ်န့ၣ်အဃိန့ၣ် သုးမီၤစိရိၤခဲန့ၣ် တအိၣ်မံခံမံတပ့ၤဘၣ်. ဒ်သိးကမၤလီၤမၢ်ကွံာ်ပပှၤကလုာ်အဃိဒီး ပကတုၤဆူကုၢ်လီၤ, ဒီးကတုၤဆူပၠးတဲာ်အိၣ်န့ၣ် အဝဲန့ၣ် အတၢ်ကတိၤန့ၣ်အိၣ်ပာ်ဘၣ်ယဲလံ. ပကဘၣ်ပလီၢ်ပသး, ပကဘၣ်သ့ၣ်ညါလီၤပတၢ်အိၣ်မူ, ပမ့မ့ၢ်ပှၤကညီန့ၣ် ပကဘၣ်သ့ၣ်ညါလီၤပတၢ်အိၣ်မူဒီး ပကမ့ၢ်ပှၤလၢ ဖီၣ်လီၤစုပှဲၤဒီးတၢ်ဃူတၢ်ဖိး ကိးနီၢ်ဂၤဒဲး, ကီၢ်ကိးဘ့ၣ်ဒဲးအပူၤ ပှၤလၢအတသ့ၣ်ညါတၢ်ဃူတၢ်ဖိး သ့ၣ်ညါလၢပဝဲဒုၣ်ဒါ သုးမီၤစိရိၤသ့ၣ်တဖၣ်အခံန့ၣ် ပပာ်လုၢ်ပာ်ပှ့ၤအီၤကသ့ဧါ. ပပာ်လုၢ်ပာ်ပှ့ၤအီၤတသ့ဘၣ် ပှၤသ့ၣ်တဖၣ်န့ၣ် စးလၢအခိၣ်နၢ်ဒိၣ်တဂၤ မုၢ်ပိာ်အဖု ဒုၣ်ဒါမီၤစိရိၤခဲန့ၣ် လဲၤတက့ၢ်ပပာ်လုၢ်ပာ်ပှ့ၤတသ့ဘၣ်. ပကကိးအီၤလၢပခိၣ်ပနၢ်စ့ၢ်ကီး ပကိးအီၤတသ့ဘၣ်. ပကဘၣ်ကိးပခိၣ်ပနၢ်, ပကဘၣ်ပာ်လုၢ်ပာ်ပှ့ၤပခိၣ်ပနၢ်လၢ ဆၢဒီးတၢ်မ့ၢ်တၢ်တီ, တၢ်ကိးမံၤဒဲးအပူၤ, တၢ်ရဲၣ်တၢ်ကျဲၤ တၢ်လၢအမၤဝဲသ့ၣ်တဖၣ်န့ၣ် ပကပာ်လုၢ်ပာ်ပှ့ၤအီၤ, ပမ့ၢ်ပှၤတဂၤလၢအိၣ်ဒီးတၢ်ဝံသးစူၤ, မ့ၢ်ပှၤတဂၤလၢအိၣ်ဒီးတၢ်ပၢၤသး, မ့ၢ်ပှၤတဂၤလၢတၢ်ရဲၣ်တၢ်ကျဲၤအဂ့ၤ, မ့ၢ်ပှၤတဂၤလၢဒိၣ်ထီၣ်ထီထီၣ်လၢ အပှၤကလုာ်အမဲာ်ညါ, အပှၤကလုာ်ဟ့ၣ်ဂံၢ်ဟ့ၣ်ဘါအီၤ, အပှၤကလုာ် ဆိၣ်ဂ့ၤဆိၣ်ဝါအီၤ, အပှၤကလုာ် ပာ်လုၢ်ပာ်ပှ့ၤအီၤ, ပာ်ဒိၣ်ပာ်ကဲအီၤလၢ တၢ်ကိးမံၤဒဲးအပူၤ, မ့ၢ်ခိၣ်နၢ်တဂၤဒီးအလုၢ်ဒိၣ်ပှ့ၤဒိၣ် လၢ ထံကီၢ်ဒီးအပှၤကလုာ်အဂီၢ်န့ၣ် မ့ၢ်တၢ်ပာ်လုၢ်ပာ်ပှ့ၤအဒိၣ်ကတၢၢ်လီၤ. ပထံၣ်ဘၣ်လၢအပူၤကွံာ် ပကီၢ်ခိၣ်ဘးအူကၠံ မ့ၢ်ပှၤလၢအဖျိစိ လၢအိၣ်လၢထံချၢကီၢ်ချၢ ဒီးဘၣ်တၢ်ဆီၣ်တံၢ်မၤနးအီၤ, ဒီးတၢ်ဆီၣ်တံၢ်မၤနးအီၤ ဟဲခီဖျိမတၤ ဟဲလၢနးအါဖးလီၤနီၤ, ဟဲလၢနးအါဖးလီၤ. ဒ်န့ၣ်အဃိန့ၣ် ခီဖျိလၢ လိၣ်ဘၣ်တၢ်သဘျ့လီၤန့ၣ် ဃ့ဝဲတန့ၢ်ဘၣ်. ဃ့ဝဲတန့ၢ်ဘၣ်အဃိသတးဒီး ဦးနု တဲအီၤ, မင်းတို့ ကရင်ပြည် လိုချင်လို့ရှိရင် တက်ယူပါ. တၢ်ကတိၤဝဲန့ၣ်လၢပှဲၤလံဒီး အလိၣ်လၢပကဘၣ်ပိာ်လၢဒုၣ်ဒါခံဂၤ သုးမီၤစိရိၤခံဂၤ ခိၣ်နၢ်လၢအပိာ်သုးမီၤစိရိၤခံသ့ၣ်တဖၣ်မ့ၢ်အဆိကမိၣ်ဒ်လဲၣ်. တၢ်ကတိၤသ့ၣ်တဖၣ်မ့ၢ် မ့ၢ်အီၤလဲၣ် မ့ၢ်ကဲထီၣ်ဘၣ်န့ၣ် က့ၤခိၣ်နၢ်လၢအဒိၣ်ထီၣ်န့ၣ် မ့ၢ်တဲတၢ်ဒ်လဲၣ်ဒ်လဲၣ်န့ၣ် လၢအီၣ်ဆါအတၢ်ကတိၤဒီး ဦးနု တၢ်ကတိၤန့ၣ် အဝဲန့ၣ် ပိာ်ထွဲဝဲထီဘိလီၤ. သုကဘၣ်ပာ်သူၣ်ပာ်သးတၢ်ဂ့ၢ်သ့ၣ်တဖၣ် ထံဖိကီၢ်ဖိလၢအတပိာ်ထွဲ ဘးအူကၠံတၢ်ကတိၤသ့ၣ်တဖၣ်န့ၣ် အပိာ်ထွဲဝဲဒၣ် သုးမီၤစိရိၤ ဦးနု တၢ်ကတိၤသ့ၣ်တဖၣ် ဒီး မင်းအောင်လှိုင် တၢ်ကတိၤသ့ၣ်တဖၣ် နေဝင်း စၢ်ယိၤနေဝင်း ဒီးအဝဲန့ၣ် အီၣ်ဆါတၢ်ကတိၤသ့ၣ်တဖၣ်န့ၣ် ပိာ်ထွဲဝဲတၢ်သ့ၣ်တဖၣ်န့ၣ်လီၤ. ထံဖိကီၢ်ဖိသ့ၣ်တဖၣ်လၢအတပိာ်ထွဲဝဲဒၣ် ကီၢ်ခိၣ်ဘးအူကၠံတၢ်ကတိၤသ့ၣ်တဖၣ်န့ၣ် ကီၢ်ခိၣ်ဘးအူကၠံတၢ်ကတိၤန့ၣ် ပာ်လီၤဝဲတၢ်ကတိၤသ့ၣ်တဖၣ်န့ၣ် ဖျါရှဲရှဲပျီပျီလီၤ. ပှၤကညီဖိခဲလၢာ်ကဘၣ်သ့ၣ်ညါဝဲ တမ့ၢ်ခဲတုၤဒၣ်လဲာ်လၢပှၤဆံးဖိပှၤအီၣ်ငဲဖိတဂၤမးသ့ၣ်ညါဒံးဝဲဒံး ခိၣ်နၢ်လၢအပၢဆှၢတၢ်သ့ၣ်တဖၣ်န့ၣ် အတသ့ၣ်ညါဘၣ်န့ၣ် အလဲၤတုၤဖဲလဲၣ်. ပှၤသ့ၣ်တဖၣ်န့ၣ်မ့ၢ်ဒၣ် ခီဖျိလၢတၢ်လၢန့ၢ်ကွဲန့ၢ်အီၤ, တၢ်ဟ့ၣ်အီၤ ခိၣ်ဖးလၢ်ဆီၣ်, တၢ်ဟ့ၣ်အီၤကျိၣ်စ့ဧိၤ တၢ်လီၢ်တၢ်ကျဲန့ၣ် တၢ်သ့ၣ်တဖၣ်န့ၣ် ကလူၤထွဲဝဲဒၣ်ကီၢ်ခိၣ်ဘးအူကၠံတၢ်ကတိၤဝဲန့ၣ် လူၤထွဲပ့ၤဧါ, တပ့ၤလၢၤဘၣ်. ထံဖိကီၢ်ဖိတဲနာ်က့အီၤန့ၣ် တကနၣ်ဝဲဘၣ်. ခိၣ်နၢ်လၢတၢ်ဖးလၢ်သုးမုၢ်သံၣ်ဘိတဲနာ်က့အီၤ တကနၣ်ဝဲဘၣ်. အတၢ်လဲၤဒီးအတၢ်လဲၤလီၤအဝဲန့ၣ်န့ၣ် အဝဲန့ၣ်မ့ၢ်တၢ်လၢ ပဒုးသ့ၣ်နီၣ်ထီၣ်က့ၤ ပပှၤကလုာ် ဒီးပခိၣ်သုးခိၣ်သုးနၢ် ပဒိၣ်ပပှၢ် ဒီးထံဖိကီၢ်ဖိသ့ၣ်တဖၣ် မ့ၢ်တၢ်လၢအရ့ဒိၣ်နီၤ. ဒီး တၢ်ဂ့ၢ်ခံထံၣ်တထံၣ်န့ၣ် ပထံၣ်ဘၣ်လၢ ပှၤဖျိးစိန့ၣ် တၢတထံၣ်န့ၣ် တၢတဂၤန့ၣ်မ့ၢ်ဝဲဒၣ် ကီၢ်ခိၣ်ဘးအူကၠံ လၢခံန့ၣ် ပတထံၣ်ဘၣ်လၢၤလၢ ပှၤလၢအဖျိထံဖျိကီၢ် ပှၤလၢအဖျိးစိ ပှၤလၢ ဆဲးသံအီညၣ်ဒီးထံဂုၤကီၢ်ဂၤ ကတိၤတၢ်ဒီးဆၢကျိာ် အဝဲန့ၣ်သ့ၣ်ညါလီၤထံဂုၤကီၢ်ဂၤကိးကိးဘ့ၣ်ဒဲးအပူၤ ပဒိၣ်ပပှၢ်သ့ၣ်တဖၣ် ပထံၣ်လၢပကီၢ်သူလ့ၤအိၣ်န့ၣ် ပတထံၣ်လၢအတုၤလၢတၢ်လီၢ်တၢ်ကျဲကန့ၣ်နီတဂၤဘၣ်. မုၢ်တုၤတဘျီတဘျီန့ၣ်မ့ၢ် တဲအံၤ ဟးတဲဆါတၢ်အိၣ်ဒံးနီၤ မုၢ်တုၤတဘျီတဘျီန့ၣ် ဒ်န့ၣ်အဃိ တၢ်တဲဆါသ့ၣ်တဖၣ်န့ၣ် ပကွၢ်ကဒါအံၤခိၣ်နၢ်လၢအတုၤဒီးတဲဆါတၢ်သ့ၣ်တဖၣ်န့ၣ် မ့ၢ်ပှၤလၢ မ့ၢ်ပှၤဒ်လဲၣ်တကလုာ်လဲၣ်. မ့ၢ်ပှၤလၢအလီၤစၢၤလၢ ဦးနုဧါ, နေဝင်းဧါ, မင်းအောင်လှိုင်ဧါ န့ၣ် သုဆိကမိၣ် မ့တမ့ၢ် မ့ၢ်ပှၤသ့ၣ်တဖၣ်လၢအလီၤစၢၤလၢ အဝဲကီၢ်ခိၣ်ဘးအူကၠံဧါ, သုးခိၣ်ကျၢၢ်စၣ်ခ့ဧါ, အဝဲန့ၣ်ပှၤသ့ၣ်တဖၣ်န့ၣ် မ့ၢ်အလီၤစၢၤဝဲဒ်န့ၣ်ဧါ. တၢ်ခွဲးဆၢကဘၣ်လီၤ, ဘၣ်စ့ၢ်ကီးလီၤ. ပှၤသ့ၣ်တဖၣ်န့ၣ်မ့ၢ်အလီၤစၢၤလၢ နအဖ, မအလန့ၣ်လီၤန့ၣ် ရှဲရှဲအိၣ်ဖျါရှဲရှဲပျီပျီလီၤ. ဘၣ်ဃးဘးအူကၠံတၢ်ကတိၤ ဘးအူကၠံပာ်လီၤဝဲအမူၢ်သ့ၣ်တဖၣ် တဘၣ်ထွဲအီၤဘၣ်နီၤ. ဘးအူကၠံပာ်လီၤဝဲတၢ်ဂ့ၢ်တၢ်ကျိၤ ဒ်သိးထံဖိကီၢ်ဖိသ့ၣ်တဖၣ် ကသ့ဒိၣ်ထီၣ်ထီထီၣ် ကသ့ဒိးန့ၢ်ဘၣ်က့ၤအထံအကီၢ်န့ၣ် ကဘၣ်ဆၢထၢၣ်ဖျါဖျါ ကဘၣ်ဆၢထၢၣ်ဖျါရှဲရှဲ လၢအထံကီၢ်ဒီးပှၤကလုာ်အဂီၢ်န့ၣ်, ဒီးပထံၣ်ဘၣ်လၢအဝဲန့ၣ် ပှၤခံဂၤတဂၤ လၢအဖျိစိဒီး တုၤလၢထံဂုၤကီၢ်ဂၤ, အဝဲန့ၣ် ပမ့ၢ်ဘၣ်တဲန့ၣ် တုၤလၢထံဂုၤကီၢ်ဂၤကီၢ်န့ၣ် တဘျုးဘ့ၣ်လီၤ. ပှၤခံဂၤတဂၤန့ၣ်မ့ၢ်ဒၣ် ပသုးခိၣ်ကျၢၢ်နီၢ်ဒါလီၤ. ဘၣ်ဆၣ်ပသုးခိၣ်ကျၢၢ်နီၢ်ဒါန့ၣ် တုၤကီၢ်ဖဲလဲၣ်တဘ့ၣ်မ့ၢ်ဂ့ၤန့ၣ် အဝဲဒၣ်ရၤလီၤတၢ်ကလုၢ် တဲဟ့ၣ်ဂံၢ်ဟ့ၣ်ဘါက့ၤအထံဖိကီၢ်ဖိ လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ဟ့ၣ်ဂံၢ်ဟ့ၣ်ဘါက့ၤဝဲ မ့ၢ်ဘၣ်မနုၤအဃိသုတပာ်လုၢ်ပာ်ပှ့ၤ သုးခိၣ်ကျၢၢ်နီၢ်ဒါဝဲအံၤလဲၣ်န့ၣ် သုဆိကမိၣ်ဒ်လဲၣ်. သုပာ်လုၢ်ပာ်ပှ့ၤလၢ မ့ၢ်အီၤလဲၣ်, မ့ၢ်အီၤလဲၣ် ဟဲလုၢ်အီၣ်သုဧါ, ဟဲလုၢ်အီၣ်သု အမ့ၢ်နပှၤကလုာ်ဧါ. မ့ၢ်အီၤလဲၣ်ဟ့ၣ်လီၤသုကျိၣ်သုစ့ဒီး သုပာ်လုၢ်ပာ်ပှ့ၤဧါ. ကဲသုမုၢ်သိပၢ်န့ၣ် အဝဲန့ၣ် တၢ်သ့ၣ်တဖၣ်န့ၣ် အဝဲန့ၣ် ဝဲဒၣ်ပတပာ်လၢပသးပူၤနီတစဲးဘၣ်. ကဲပခိၣ်ပနၢ်လၢအဂ့ၤ ဒီးတၢ်ကရၢကရိလၢအဂ့ၤသ့ၣ်တဖၣ်န့ၣ် ဒ်သိးအဝဲန့ၣ် ပ KTLA, ပ KNLA, KNDO ဒီး PC ဒီး DKBA ပှၤလၢအဆၢထၢၣ်တၢ်မ့ၢ်တၢ်တီလၢအထံကီၢ်ပှၤကလုာ်အဂီၢ်သ့ၣ်တဖၣ်န့ၣ် ကဘၣ်ဆၢထၢၣ်ဘျၢဘျၢဒီး ပပာ်လုၢ်ပာ်ပှ့ၤအီၤ လၢဟီၣ်ခိၣ်ဖျၢၣ်ဒီတဘ့ၣ် ကမ့ၢ်ပှၤသ့ၣ်တဖၣ်လၢ ဒိးန့ၢ် မ့ၢ်ဒိးန့ၢ်ဘၣ်က့ၤထံသဘျ့ကီၢ်သဘျ့န့ၣ် မ့ၢ်ပှၤသ့ၣ်တဖၣ်လၢ ကဒိးန့ၢ်ဘၣ်က့ၤတၢ်လၤကပီၤခိၣ်ဖးဖဲန့ၣ် ခိၣ်ဖးလၢ်ဆှီဖဲန့ၣ်လီၤ. ပကွၢ်ကဒါတဘျီန့ၣ် အဝဲန့ၣ်ပိာ်မုၣ်ကရၢ နဲၣ်ရွဲၣ် အဝဲန့ၣ် နီၢ်ကညီဖီန့ၣ် အန့ၣ်မးပထံပကီၢ်တအိၣ်ဒံးဘၣ်နီၤ. အဝဲမၤတၢ်န့ၣ် တၢ်ပာ်လုၢ်ပာ်ပှ့ၤအီၤ ကဘၣ်ဟံးခိၣ်ဖးလီၤဆှီလၢကီၢ်အမဲရကၤန့ၣ် သုဆိကမိၣ်အီၤမး. ဒ်န့ၣ်အဃိန့ၣ် ပဝဲဒၣ် တၢ်ကရၢကရိစးထီၣ်လၢ KTLA, KNLA, KNU, KNDO, DKBA, PC ပှၤသ့ၣ်တဖၣ်န့ၣ် ကဘၣ်ဖီၣ်လီၤစု ဃူဃူဖိးဖိး ကဘၣ်ခီဆၢဒုၣ်ဒါ တဲာ်တဲာ်ဖျုးဖျုး, ဒီးမုၢ်တနံၤန့ၣ် ကဒိးန့ၢ်ဘၣ်အံၤတၢ်လၤကပီၤလၢ ကီၢ်အါဘ့ၣ်အမဲာ်ညါ ထံဒိၣ်ကီၢ်လဲၢ်အမဲာ်ညါ မ့ၢ်တၢ်လၢအရ့ဒိၣ်ကတၢၢ်နီၤ. ဒီးခဲအံၤ ဒ်သိးပသုးခိၣ်ကျၢၢ်နၢၤဒါန့ၣ် မ့ၢ်ပှၤတဂၤလၢအရ့ဒိၣ်, မ့ၢ်ပှၤတဂၤလၢ လၢတၢ်ဒုးတၢ်ယၤစ့ၢ်ကီးန့ၣ် မၤဝဲသ့, လၢတၢ်ရ့တံၤရ့သကိးလၢကီၢ်ပူၤကီၢ်ချၢန့ၣ် မၤဝဲသ့, လၢထံရူၢ်ကီၢ်သဲးစ့ၢ်ကီးန့ၣ် မၤဝဲသ့, ဒီးပှၤကျိာ်စ့ၢ်ကီးန့ၣ် တဲဝဲဘၣ်တဘျုးမျိုး, ဒ်န့ၣ်အဃိန့ၣ် မတၤလၢအတပာ်လုၢ်ပာ်ပှ့ၤပသုးခိၣ်ကျၢၢ်နၢၤဒါလဲၣ်. ပှၤလၢအတပာ်လုၢ်ပာ်ပှ့ၤပသုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအရၢၢ်စၢၤ, မ့ၢ်ပှၤလၢအအဲၣ်လီၤအသး, မ့ၢ်ပှၤလၢအတဲအၢတဲသီတၢ်, ဘၣ်ဆၣ်န့ၣ်က့န့ၣ် တလိၣ်ဘၣ်. ပသ့ၣ်ညါလၢပသုးခိၣ်ကျၢၢ်နၢၤဒါန့ၣ် မ့ၢ်ပှၤလၢအဝံသးစူၤတၢ်, ဒီးအိၣ်ဒီးတၢ်ပၢသူၣ်ပၢသး, ပှၤတဲအီၤပှၤမၤနၢၤဂ့ၤတုၤဒၣ်လဲာ်, ဖဲအဖီၣ်သုးရ့ၣ်ခိၣ်အခါ တဆီတဆီက့ၤထီၣ်ဆူအဝဲန့ၣ်ဒုးယၤခိၣ်, ဒုးယၤခိၣ်န့ၣ် အဝဲန့ၣ် တၢ်တဟံၣ်ဒုးဖီၣ်လၢၤတၢ်နီတမံၤဘၣ်. အဝဲဟးကဲန့ၣ် အမူဒါတိၢ်လီၤ လၢလီၢ်ခံန့ၣ် ထံၣ်လိာ်သးဖုမၤကၠီၣ်ဖ့ဒီး ဖုမၤကၠီၣ်ဖ့ဟ့ၣ်လီၤက့ၤအမူဒါဖဲတၢ်အိၣ်ဖှိၣ်ဖးဒိၣ်ပူၤ လၢ KNDO ကရၢခိၣ်ကျၢၢ် ဒီး KNDO သုးခိၣ်ကျၢၢ်န့ၣ်လီၤ. ဖဲန့ၣ်အခါန့ၣ် တၢ်အိၣ်ဖှိၣ်ဝံၤအလီၢ်ခံဒီး ဖုမၤကၠီၣ်ဖ့န့ၣ် ဟးထီၣ်ဝဲဒီးလဲၤဆူကီၢ်ချၢလီၤ. ဒီးအဝဲဖီၣ်ဒီးဝဲဒၣ်ဂၢၤသးခိၣ်ကျၢၢ်ဖဲန့ၣ်, ဖီၣ်ဒီးဝံၤဒီးတုၤလၢ ပတတဲလၢအဝဲန့ၣ် အပှၤသုးဖိမၤသံပှၤ 20 အဂၤန့ၣ် ပတတဲလၢၤဘၣ်တၢ်ဂ့ၢ်ဝဲန့ၣ်, တၢ်ဂ့ၢ်ဝဲန့ၣ်တမ့ၢ်လၢ ပပှၤကလုာ် မ့ၢ်ဒၣ်ပယီၤအဃိန့ၣ် ဒီးဒုၣ်ဒါ မ့ၢ်ဒၣ်အိၣ်ဒီး အမူဒါအိၣ်ဒီးအလီၢ်လၤခဲလၢာ်လီၤ. တၢ်သ့ၣ်တဖၣ်န့ၣ် မ့ၢ်မတၤဆီၣ်တံၢ်လၢ ပှၤဆီၣ်တံၢ်တၢ်မ့ၢ်ဒၣ် KNU ကရၢခိၣ်နၢ်သ့ၣ်တဖၣ်န့ၣ်လီၤ. ခီဖျိဆီၣ်တံၢ်ဝဲအဃိဒီး ထုးပတြီၤဝဲဒၣ်မူဒါ, ထုးပတြီၤမူဒါလၢလီၢ်ခံန့ၣ် အဝဲထုးကွံာ်လီၢ်လၢမူဒါလၢကၠီ, တၢ်သ့ၣ်တဖၣ်န့ၣ် ပပာ်လုၢ်ပာ်ပှ့ၤသ့ဧါ, ပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် လ့ၤတက့ၤပာ်လုၢ်ပာ်ပှ့ၤတသ့ဘၣ်, တမ့ၢ်ပခိၣ်ပနၢ်ဘၣ်, ပမ့ၢ်ကွၢ်ကဒါန့ၣ်, ဒီးတုၤန့ၣ်တစုဒီးပသုးခိၣ်ကျၢၢ်န့ၣ် အဝဲန့ၣ်ဟံးထီၣ်ဖီၣ်ဒီးမူဒါဆူ ခီဖျိလၢပှၤ ဖျိဝဲအလီၢ်လၢပှၤတပာ်လၢအမူဒါလၢ KNDO ခိၣ်ကျၢၢ်ဘၣ်အဃိန့ၣ် အဝဲန့ၣ် ဒ်သိးတၢ်ရဲၣ်တၢ်ကျဲၤအိၣ်သိး တမ့ၢ်ထဲ အဒုးအိၣ်ထီၣ် ကီၢ်သူလ့ၤသုးမုၢ်ဒိၣ်တမ့ၢ်ထဲအဝဲတဂၤဘၣ်နီၤ, အဝဲပာ်ထွဲဒီး ထံဖိကီၢ်ဖိ, ပာ်ထွဲဒီးသုးမုၢ်သံၣ်ဘိ, သုးခိၣ်သုးနၢ်, လၢကီၢ်ပူၤကီၢ်ချၢလၢထံဖိကီၢ်ဖိခဲလၢာ်, မ့ၢ်ပှၤတဂၤလၢဒုးအိၣ်ထီၣ်သူသ့ၣ်လၤကပီၤလၢ ကဘၣ်ထီၣ်အံၤခါဆူညါအဂီၢ်, လၢကစၢ်ယွၤဟ့ၣ်သါအီၤ လၢတၢ်ဖံးတၢ်မၤအပူၤ တဲဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢ ပှၤတဂၤလၢကစၢ်ယွၤဟ့ၣ်သါအီၤန့ၣ် လ့ၤတက့ၢ်, အမၤအၢမၤသီတန့ၢ်နီတဘျီဘၣ်. ကစၢ်ယွၤဟ့ၣ်သါပှၤန့ၣ် ပကွၢ်ကဒါအံၤတထံၣ်လၢ အကတၢၢ်န့ၣ်, ပထံၣ်လၢအဝဲန့ၣ် စီၤမိၤၡ့န့ၣ် ထုးထီၣ်ဆှၢက့ၤဝဲ မ့ၢ်ပှၤတဂၤလၢ အအိၣ်ဖျဲၣ်ထီၣ် စီၤမိၤၡ့န့ၣ် အအိၣ်ဖျဲၣ်ထီၣ်နးနးကျံၤကျံၤလီၤ. ဘၣ်မနုၤအဃိလဲၣ်, နးနးကျံၤကျံၤလၢ အမိၢ်ပၢ် အမိၢ်ကဘၣ်ထီၣ်လီၤထွံအီၤလၢ ရှဲဖိကျါန့ၣ်နီၤ, သုထံၣ်ကိးဂၤဒဲးလီၤ. တုၤလၢအဒိၣ်ထီၣ်တစုန့ၣ် ကစၢ်ယွၤဟ့ၣ်အီၤတၢ်မနုၤလဲၣ်, ကစၢ်ယွၤတၢ်စိတၢ်ကမီၤ တၢ်န့ၢ်သါ, အဝဲကဘၣ်ဆှၢထီၣ်က့ၤ အပှၤကလုာ် ပှၤအံၣ်စရ့လးဖိ ဆှၢဝဲနာ်က့န့ၣ် တၢ်ဖျဲးအီၤလၢတၢ်ဘၢၣ်စၢၤ တၢ်အၢတၢ်သီဖျဲးအီၤမျိုးမျိုးလီၤ. ဘၣ်ဆၣ်နာ်က့န့ၣ် သူၣ်သူၣ်ဖျိးတသးဟ့ပတၢ်ဘၣ်, အိၣ်ဒီးတၢ်ဝံသးစူၤ အိၣ်ဒီးတၢ်ပၢသးအဃိန့ၣ် ကစၢ်ယွၤဟ့ၣ်အီၤတၢ်လၤတၢ်ကပီၤ လၢမူခိၣ် မ့ၢ်ပှၤတဂၤလၢအိၣ်ဒီးခိၣ်သလုးထူ, မ့ၢ်ပှၤတဂၤအလုၢ်ဒိၣ်ပှ့ၤဒိၣ်လၢ ပှၤအံၣ်စရ့လးအဂီၢ်ခဲလၢာ်န့ၣ် အဝဲန့ၣ်မ့ၢ်တၢ်လၢအရ့ဒိၣ်ကတၢၢ်လီၤ. ဆိကမိၣ်သကိးဒီးကွၢ်လိဘၣ် အဝဲန့ၣ် စီၤမိၤၡ့ ဒီးဒ်သိး ပသုးခိၣ်ကျၢၢ်နၢၤဒါ န့ၣ် အတၢ်ဒိၣ်ထီၣ်ထီထီၣ်သ့ၣ်တဖၣ်န့ၣ် တၢ်အၢတၢ်သီဟဲန့ၣ်ဂ့ၤဖဲလဲၣ်ဖဲလဲၣ်န့ၣ် အဝဲ ပၢသးဒီးဝံသးစူၤဝဲလီၤ. ပှၤတဲဆါအီၤဒ်လဲၣ်ဒ်လဲၣ် ပၢသးဒီးဝံသးစူၤဝဲလီၤ. ဒီး သုတဲဆါတၢ်သ့ၣ်တဖၣ်န့ၣ် သုတဲဝံၤန့ၣ် အဘၣ်ဆၣ်နာ်က့ တၢ်လၢနတဲဆါတၢ်န့ၣ် မ့ၢ်ဟဲထီၣ်ထဲဆီဖါဂီၤတဘ့ၣ်န့ၣ် အဝဲက့ၤလီၤကဒါန့ၣ် ထဲချီၣ်ထူတထူနီၤ. ယမ့ၢ်တဲ ယတဲဒၣ်ကန့ၣ်န့ၣ် ကြၢးလၢသုနၢ်ပၢၢ်လီၤနီၤ. မ်ပတဲကပာ်ဘၣ်ကပှဲၤအံၤ ဒီးပတဲတၢ်ခဲလၢာ် မ်ပှၤကိးဂၤဒဲးကဝံ သ့ၣ်ညါနၢ်ပၢၢ်ဒီးကဝံသးစူၤဒီးကဖီၣ်လီၤက့ၤစုဃူဃူ ကိးကိးဘ့ၣ်ဒဲး ထံလီၢ်ကီၢ်ပူၤ ကီၢ်ပူၤကီၢ်ချၢခဲလၢာ် ဃုာ်ဒီးပသုးမုၢ်သံၣ်ဘိ ဒီးပသုးခိၣ်သုးနၢ်ပၢပြးသ့ၣ်တဖၣ်ခဲလၢာ် ကမၤသကိးက့ၤတၢ်အၢတၢ်သီတဖျၢၣ်ဃီ ဃူဃူ တၢ်အ့ၣ်လိာ်သးကဒဲကဒဲ ဒီပုၢ်ဝဲၢ်အ့ၣ်လိာ်သးကဒဲကဒဲ သုတအိၣ်တဂ့ၤန့ၣ် မ့ၢ်ယတၢ်ဆၢမုၢ်လၢ်ဒီး ဃ့တၢ်လၢဃ့ကညးလၢသုကိးနီၢ်ဂၤဒဲး ခိၣ်နၢ်လၢအဒိၣ်ထီၣ်သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်တပှၢ်တၢၢ်လီၤ. မ်တၢ်ဃူတၢ်ဖိး တၢ်အဲၣ်တၢ်ကွံကအိၣ်လၢသုပူၤ ထီဘိတဘိယူၢ်ဃီန့ၣ်တက့ၢ်. တၢ်ဘျုး.